Hello, hello, ယကပျးသုနီၤ. အဝဲအံၤ ပဟဲဟးပၠီမ့ၤလၢဖး, ပဟဲဝဲဒၣ်န့ၣ် ကါန့ၣ်ယဲၢ်ခိၣ်, အီၣ်သကိးတၢ်, ပံလုၢ်ကိၣ်နီၣ်မ့ၢ်ဘဲအညါဒီး, ပံလုၢ်ကိၣ်အီၣ်မ့ၤလၢတဂၤဒီး တၢ်အီၣ်တၢ်အီဒီဒူၣ်, ပှၤလၢမ့ၢ်တၢ်အီၣ်န့ၣ် ဟဲအီၣ်အကဲတၢ်ပၢၢ်ထိၣ်ဒ့ၣ်ညါ, ကလီၤအဲၣ်ကသူတံၢ်, ညါန့ၣ်ဟဲအီၣ်မ့ၤဝံၤဧါလၢပှၢ်ပူၤ, ဝံၤဒီးနၤန့ၣ်ဟဲအီၣ်တကိးဖိမုၣ်, နီၣ်မ့ၢ်ဘဲဧါ, ယဖိမုၣ်အီၣ်မ့ၤဘဲညါ, ဘဲနၤန့ၣ်ဟဲအီၣ်ယၤယၤဘဲ, တၢ်အီၣ်တၢ်အီဟဲအီၣ်တကိးမ့ၤ, ထဲပမ့ၢ်လံာ်လဲၤလဲၤ, ဒ့မုၣ်ကျဲအံၤ, ဒ့မုၣ်ဒ့ခွါ, ဒိၣ်ဖိ, ဒီးညါခိၣ်ဒီးမိၢ်အိၣ်လၢ Minnesota ဟဲဃီၤဟးလိာ်ကွဲ, ဟဲဟးလၢ အဝဲဒၣ်ဖး, အဝဲ တဟဲခဲလၢာ်ဒံးဘၣ် အကဲကါတတီၤဘၣ်, ဟဲတကိးဂၤဒံးဘၣ်, ဝဲယဖိဒါအီၣ်လံ ယဖိဒါအီၣ်ဝဲဒၣ်လံ နကွၢ်လၢပှၤလိာ်တၢ်လီၤမုၢ်သံလီၤ အဝဲတၢ်ကးဒဲးအိၣ် ပမ့ၢ်ဟဲကးအီၤဒီးထံၣ်က့ၤ ပတဟဲကးလၢၤဘၣ်, ကွၢ်လၢယပျးသုလၢဆိ ဒီးမ့ၢ်ကဲအဒ့ငါ, ကွၢ်လၢဆိခိၣ်ယလီၤအ့ၣ်ညါ, တၢ်အံၤအိၣ်ပိာ်လၢပထံပကီၢ်န့ၣ် အဝဲဒၣ်ဆိခါအံၤအိၣ် ပဖိ အဝဲသ့ၣ်အီၣ်တၢ်အီတၢ်မ့ၢ်ဂ့ၤဘၣ်န့ၣ် တၢ်မ့ၢ်ခုၣ်လီၤကလဲၤဂ့ၤလိာ်ကွဲလၢအဝဲတၢ်လိာ်ကွဲလီၤလဲၣ်န့ၣ်, ပှၤဒီးသုဖီၣ်ကသူဟးနဲမူညါ, ဖိမ့ၢ်နံၤအိၣ်လၢန့ၣ် ကိလိပံာ်, ဘ့ၣ်ဘ့ၣ်, ဘ့ၣ်ကွၢ်ဝဲ, မ့ၢ်ကဲဒီးထးခိၣ်, မ့ၢ်ကွၢ်ယဲယမ့ၢ်ဘၣ်အတံၤတၢၢ်အဂီၢ်လၢဖိ, ယတဘ့ၣ်ဂီၢ်ဒီးဒိၣ်ကဘ့ၣ်လီၤ, အိၣ်ပပှဲၤနီၤ ပဒုဒီပုၢ်ဝဲၢ်လီၤနီၤ, တၢ်ဒုးလီၤနီၤ.